ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်သးဒီးယၤလၢ Karen Knowledge Talk Channel နီၤ အသီတဘျီတနံၤညါအံၤလၢ လါမၢ်ၡးနီၤ မ့ၢ်ဝဲ လါမၢ်ၡး 2 သီ 2026နီၤ ပကတဲဝဲဒၣ်တၢ်ဂ့ၢ်တၢ်ပိာ်ထွဲလၢ Iran အတၢ်ဒုးန့ၣ်လီၤနီၤ ယဆိကမိၣ်လၢပှၤအါဂၤန့ၣ်ဒီး ကကွၢ်ဝဲဒၣ် breaking news, breaking news လၢ Iran တၢ်ဒုးအဂ့ၢ်မ့ၢ်နီၤ ဒီးတၢ်ကစီၣ်အိၣ်ဝဲနီၤ ဖဲမ့ၢ်ကယတဲတဘိန့ၣ် ယတဲတလၢာ်ဘၣ်အဃိန့ၣ် ယကဘၣ်ဆဲးတဲကဒီးဝဲဒၣ်ဖဲဖဲအံၤ ဒီးမၤန့ၢ်အါထီၣ်ဝဲဒၣ်တၢ်ကစီၣ်န့ၣ်လီၤ. ကဲ ယတဟဲကၠီၤဝဲဒၣ်တၢ်ဂီၤမူဘၣ်နာ်က့ ယကဆ့ၣ်နီၤတဲနီၤ တဲဒီးဝဲဒၣ်ပှၤဒိကနၣ်တၢ်ဖိကနၣ် ဒီးကစၢ်က့ၤပျ့ၤထံနီၤဖးအီၤနီၤ ဖဲလၢယတဲလံတၢ်ကစီၣ်လံဘျီန့ၣ် ယတဲဝဲဒၣ်တၢ်ကစီၣ်ကိးကပၤဒဲးလီၤ. အဝဲ Iran တဲကဲလဲၣ် အဝဲ Euro တဲကဲလဲၣ် အမဲရကၤတဲကဲလဲၣ် အံၣ်စရ့လးတဲကဲလဲၣ် ကနၣ်ဘျီဒီးကစၢ်က့ၤပျ့ၤထံနီၤဖးက့ၤအီၤ ယတတဲတၢ်ကစီၣ်န့ၣ် ယတတဲအီၤတခီပၤတခီပၤ ဒ်သိးလၢ ပှၤသ့ၣ်ညါတခီပၤဒီး ပှၤဆိကမိၣ်လၢအဘၣ်တခီပၤ ဒီယုၢ်တမ့ၢ်ဘၣ်မ့ၢ်နီၤ ကနၣ်အီၤ ပှၤလၢအခိၣ်နူာ်အိၣ်ဒီးက့ၤဆိကမိၣ်ဒီးပျ့ၤထံနီၤဖးက့ၤအီၤဘၣ်လီၤ. ကဲ ဖဲမ့ၢ်ကအုန့ၣ် ခဲခဲအံၤန့ၣ် သမူသကိးသ့ၣ် တၢ်ဒုးန့ၣ် ထဲတၢ်ဒုးတခါန့ၣ်နီၤ ဒုးလိာ်သး ဖးနးလံ ဒီးတၢ်ဒုးဝံၤအလီၢ်ခံတခါန့ၣ် ပိာ်ထွဲထီၣ်ဒီးအခံဒီးလၢ ခဲခဲန့ၣ် Iran န့ၣ် ပံးဝဲဒၣ် အဝဲဒၣ် Hormuz Strait လံမ့ၢ်နီၤ Hormuz Strait န့ၣ် ကဲတၢ်တခါအံၤ Hormuz Strait န့ၣ် ယတဲလၢအပူၤကွံာ်တဘျုးဘျီလံ ဒီးအဝဲဘၣ်မနုၤဃိလၢအရ့ဒိၣ်လဲၣ်. အဝဲ Hormuz Strait န့ၣ် အကဲတၢ်တခါအံၤနီၤ အဝဲအံၤလၢ ပီၣ်လဲၣ် Persia ဒီးအဝဲဟဲဃီၤဝဲဒၣ်ဖဲဖဲအံၤ အတမ့ၢ်အလဲၢ်ဘၣ် သမူသကိးသ့ၣ်နီၤ ဘူးအံၤအံၤဖိလီၤ. ဒီးဘၣ်တၢ် control လၢ Iran ဘၣ်တၢ် control လၢ Iran အဃိသတးန့ၣ်ဒီး ခဲခဲအံၤန့ၣ် ကဲမ့ၢ်ပံးလံဘျီန့ၣ် ကဘီလၢဟဲဒိၣ်လဲၤတသ့လၢၤဘၣ်, ကဘီလၢဟဲလၢဒိၣ်က့ၤလဲၤလၢပာ်ဒီးလဲၤတသ့လၢၤဘၣ်, လဲၤတသ့လၢၤဘၣ်လီၤန့ၣ် မနုၤကပိာ်ထွဲထီၣ်ခံလဲၣ်. သုမ့ၢ်လဲၤကွၢ်ဝဲဒၣ်လၢ အဝဲဒၣ် စံးဘှါယ့သ့ၣ်တဖၣ်န့ၣ် မ့ၢ် market မ့ၢ် trade က့တမ့ၢ်ဘၣ် ဘၣ်ဃးဝဲဒၣ်လၢ world market မ့ၢ်နီၤ, ပှၤလၢအ investor သ့ၣ်တဖၣ်န့ၣ် လီၤဘျီဃီလီၤ ဘၣ်ဒိမ့ၢ်နီၤ, ဘၣ်ဒိန့ၣ်လၢသိ ခဲခဲအံၤန့ၣ် တမ့ၢ်ထဲပှၤတီသိဘၣ် ပတဲဝဲဒၣ် Hormuz Strait န့ၣ် ပတဲညီနုၢ်န့ၣ်ဒ်သိးလၢသိန့ၣ် အဝဲဒၣ်သၢပူတပူလၢတၢ်ဆါဆါအီၤဒီးတၢ်ဆှၢအီၤလၢဟီၣ်ခိၣ်ချၢဒီဖျၢၣ်န့ၣ် လဲၤဝဲဒၣ်ကျဲတဘိအံၤ လၢပတီဝဲဒၣ်လၢကဘီသ့ၣ်တဖၣ်န့ၣ်မ့ၢ်နီၤ, ဒီးတမ့ၢ်ထဲသိဘၣ် ဒီးလၢတၢ်ဖိတၢ်လံၤလၢအဂၤလၢတီလၢကဘီသ့ၣ် အိၣ်လၢမုၢ်ထီၣ်ဟဲလၢမုၢ်နုာ် အိၣ်လၢမုၢ်နုာ်လဲၤထီၣ်လၢမုၢ်ထီၣ် တမ့ၢ်တၢ်အဘူးဘၣ် သမူသကိးသ့ၣ် ချံကဘီတဘ့ၣ်လ့လိၤလ့လိၤတံာ်တာ်တလါခံလါသၢလါညါ, ဒီးလ့လိၤဝဲဒၣ်ကျဲတဘိအံၤန့ၣ် အညီအဘူးမ့ၢ်နီၤ, ဒီးကျဲတဘိမ့ၢ်ပံးလီၤန့ၣ် အဝဲသ့ၣ်ကဘၣ်တရံးဝဲဒၣ်ကျဲလၢအဂၤ ကျဲလၢအဂၤန့ၣ်ဒီးကယံၤထီၣ်အမုၢ်နံၤမုၢ်သီကယံၤထီၣ် အဃိန့ၣ် တၢ်သ့ၣ်တဖၣ်အံၤမ့ၢ်ပိာ်ထွဲထီၣ်ခံလီၤန့ၣ် သ့ၣ်ညါလီၤနီၤ သိပှ့ၤမ့ၢ်ထီၣ်ဒီး တၢ်ပှ့ၤကထီၣ်လီၤ, တၢ်ခဲလၢာ်ခဲဆ့အပှ့ၤကထီၣ်လီၤ, ဒီးကဘီထံကျဲလၢလဲၤတၢ်နာ်က့န့ၣ် ကျဲမ့ၢ်က့ၣ်ထီၣ်ဘျီဒ်န့ၣ် တၢ်ပှ့ၤကထီၣ်လီၤ, အဝဲအံၤလၢနနၤယၤပှၤပဘၣ်အိၣ်ကတီၤသး တၢ်ဒုးပိာ်ထွဲထီၣ်ခံလၢတၢ်မနုၤမနုၤမနုၤဒ်သိးပတဲန့ၣ်မ့ၢ်နီၤ, အဃိန့ၣ် အဝဲဒၣ် Hormuz တၢ်ဂ့ၢ်န့ၣ် Iran ပံးဝဲဒၣ်လံ, ဒီး Iran န့ၣ် အဝဲအိၣ်ဝဲဒၣ်ဒီး ပတဲလဲၣ် အိၣ်ဝဲဒၣ်ဒီး အအိၣ်ဝဲဒၣ်တၢ်စုတၢ်ဝဲၤတခါလၢ ခီပညီဟံးဝဲဒၣ် ခီပညီကဃ့ ခီပညီသူဝဲဒၣ်တၢ်စိတၢ်ကမီၤလၢ ခီပညီပတဲလဲၣ် ဃ့ဝဲဒၣ် သူဝဲဒၣ်တၢ်စိတၢ်ကမီၤဒ်သိးလၢကဒံဝဲဒၣ်ဒီး အမဲရကၤမ့ၢ်ဂ့ၤသ့ၣ်တဖၣ်န့ၣ်မ့ၢ်နီၤ, ဒီးအဝဲပံးဝဲဒၣ်ဒ်န့ၣ်လီၤ. တၢ်တခါအံၤလၢအပူၤကွံာ်တဘျီန့ၣ် အမဲရကၤတဲဝဲဒၣ်ကဲန့ၣ် နပံးနပံးတဘၣ်ဃးယၤ အဝဲန့ၣ်ပှၤအဲၣ်လီၤပှၤသး ဒီးနဲဒုးတဘၣ်ဃးနၤဘၣ် နာ်က့လၢပှၤလၢအဂုၤအဂၤသ့ၣ်တဖၣ်ဒီးဘၣ်ဃးလီၤ. ဒီးလၢဒ်သိးပတဲန့ၣ်နီၤ အဝဲ Hormuz ပံးအသးလံ အနီၢ်ကီၢ်န့ၣ် Iran န့ၣ် တချုးလၢအဝဲပံးဝဲတဘၣ်န့ၣ် ခံသီသၢသီအပူၤကွံာ်န့ၣ် အဆိကမိၣ်ဝဲက့ၤ သးမ့ၢ်ပံးန့ၣ် ဘၣ်မနုၤဃိလဲၣ် တၢ်ဒ်သိးလၢလဲၤလၢ Europe မ့ၢ်ဂ့ၤန့ၣ် လ့လိာ်ကျဲတဘိလီၤမ့ၢ်နီၤ, ဒီးခဲခဲန့ၣ် ထဲအဒုၣ်အဒါန့ၣ် အိၣ်ဝးအတရံးအီၤဒီဒူၣ်ဒီထၢလံ, ဒီးအဝဲတအဲၣ်ဒိးမၤအါထီၣ်ဝဲဒၣ်အဒုၣ်အဒါလၢ Europe စ့ၢ်ကီးဘၣ်. ဘၣ်မနုၤလဲၣ် ကဘၣ်ဒိဝဲတုၤလၢ Europe ကဘၣ်ဒိဝဲဒၣ်ဟီၣ်ခိၣ်ချၢဒီတဖျၢၣ်ကျဲထံကျဲတဘိအံၤမ့ၢ်နီၤ, ပီၣ်လဲၣ်ကျဲတဘိအံၤ, အဝဲဆိကမိၣ်ဝဲဒၣ်လၢသးတအဲၣ်ဒိးဃုအါထီၣ်အဒုၣ်အဒါဘၣ် ဒီးမၤလဲၤမၤက့ၤဒီးအတၢ်န့ၣ် ဘၣ်ဒၣ် option လၢအဂီၢ်တအိၣ်လၢၤဘၣ်, ဒီးပံးဝဲဒၣ်လၢပံးဝဲဒၣ်တဘျီဃီန့ၣ် ခဲခဲန့ၣ် ပတဲဝဲဒၣ်လၢ E3 နီၤ, E3 န့ၣ်တၢ်သၢဂၤအံၤ E3 န့ၣ်တၢ်သၢဂၤအံၤနီၤ အဝဲအံၤန့ၣ် Germany, Italy ဒီး France နီၤ ပှၤ E3 လၢ Euro number, Euro 3 မ့ၢ်နီၤ group of three ကဲန့ၣ် ပှၤသၢဂၤန့ၣ်န့ၣ် တဲလီၤဝဲဒၣ်လံ, ဒီးပှၤသၢဂၤလၢအတဲလီၤဝဲဒၣ်န့ၣ် ပှၤလၢအ take ဝဲဒၣ် action လံန့ၣ် အိၣ်ဝဲဒၣ် Italy နီၤ, Italy အကိတိာ်ခိၣ် Keir Starmer န့ၣ် လၢတၢ်ခးဝဲဒၣ်လီၤသးခဲခဲဒီး Iran, Iran ခးဃီၤမျိာ် ဒ်သိးပတဲလၢမုၢ်ကအုတၢ်ကစီၣ်တဘိန့ၣ်နီၤ ပှၤလၢတကနၣ်ဘၣ်န့ၣ် လဲၤကနၣ်က့ၤအီၤ, ယတဲဘၣ်ဃးလၢ Iran ခးဝဲဒၣ်တၢ်လီၢ်14တီၤန့ၣ် ပၣ်တုၤဝဲဒၣ်လၢ အဝဲဒၣ် Italy တုၤလၢ France တုၤလၢ Cyprus လၢန့ၣ်ခီပၤန့ၣ် အတၢ်န့ၣ်တလၢ limit တလၢဝဲဒၣ် red line လံမ့ၢ်နီၤ, အတမ့ၢ်ထဲအခးဝဲဒၣ်အမဲရကၤသုးတၢ်လီၢ် military base လၢ အရၤထံကီၢ်တမ့ၢ်လၢၤဘၣ်မ့ၢ်နီၤ, ဒီးလၢတဒူၣ်နာ်က့ဟူးထီၣ်လံနီၤ တမ့ၢ်လၢဖုလီၤဒံးဘၣ် နာ်က့ကဖုဝဲဒၣ်သ့, ဒီးအဝဲသ့ၣ်မ့ၢ်ဖုလီၤန့ၣ် အကျဲတမျိုး, အတမ့ၢ်ဒ်သိးလၢဖုလီၤညီဒီးလဲၤခးဖှိၣ်ဝဲဒၣ် Iran ဒ်သိးလၢခဲကဲအံၤ အံၣ်စရ့လးဒီးအမဲရကၤခးဖှိၣ်တမ့ၢ်ဘၣ်. ဘၣ်မနုၤလဲၣ် အဝဲသ့ၣ်အီၤဒီးတမ့ၢ်ဝဲဒၣ် ပတဲလဲၣ် ပြဿနာ အမိၢ်ပှၢ်လိၤလိၤဘၣ်မ့ၢ်နီၤ. အဃိန့ၣ်ဒီး အဝဲခဲခဲအံၤန့ၣ် မ့မ့ၢ်လဆီဒၣ်လၢအဲကလံးန့ၣ် ဖဲလၢတၢ်ခးဝဲဒၣ် Iran ခးဃီၤဝဲဒၣ်မျိာ်သ့ၣ်တဖၣ်ဒီး drone သ့ၣ်တဖၣ်န့ၣ် လဲၤတၢ်ဖးယံာ်ယံာ်နီၤ မုၢ်ကီၢ်သ့ၣ် လဲၤလီၤတဲာ်ညါတုၤလၢ Cyprus န့ၣ် နဆိကမိၣ်ဝဲတဘူးတၢ်ဘၣ်. အဃိန့ၣ်ဒီးအဝဲ ပကတဲလဲၣ် လၢအဝဲခးဝဲဒၣ်ဒံဖိခိၣ်န့ၣ် အဲကလံးန့ၣ်နီၤ ပျဲထီၣ်ဝဲဒၣ်အကဘီယူၤ Eurofighter နီၤ ဒီးဆူမဲာ်ညါန့ၣ် ကသူဝဲဒၣ်ဒီးအကိးဝဲဒၣ်လၢ Tornado တၢ်စုတၢ်ဝဲၤလၢအဃၢသ့ၣ်တဖၣ် ဒီးတမ့ၢ်လၢအလဲၤခးဝဲဒၣ် Iran ကီၢ်ပူၤဆူၣ်ဆူၣ်ဘၣ်. ပမ့ၢ်တဲန့ၣ် ဒ်သိးလၢအဝဲကဘၣ်ခးသဂၢၢ်ဆိစၢၤဝဲဒၣ်မ့ၢ်နီၤ ကဘၣ်ခးပိၢ်ဖးဆိဝဲဒၣ်မျိာ်လၢဟဲယူၤ drone လၢဟဲယူၤ ကွၢ်လၢဟဲန့ၣ်ခးတံၢ်တံၢ်လီၤ ဘၣ်မနုၤအဃိလဲၣ် အမ့ၢ်တဘၣ်ယၤကဘၣ်ပှၤဂၤလီၤ. အဃိန့ၣ် အဝဲ မ့မ့ၢ်လၢအဲကလံးအီၤန့ၣ် အစးထီၣ် take ဝဲဒၣ် action လံလၢ ခီပညီခးစၢၤဝဲဒၣ်လံမ့ၢ်နီၤ ခးစၢၤဝဲဒၣ်မျိာ်လၢဟဲယူၤ drone လၢဟဲယူၤသ့ၣ်တဖၣ်န့ၣ်လၢမူကပိာ်လိၤန့ၣ် ဘၣ်မနုၤအဃိလဲၣ် တၢ်ဘၣ်စ့ၢ်ကီးဝဲဒၣ်အတၢ်လီၢ်လၢသုးတၢ်လီၢ်လၢ Cyprus လံနီၤ. ဒီးမ့မ့ၢ်လၢအဝဲ France ဒီး Germany န့ၣ် ဟ့ၣ်ပလီၢ်ဆိဝဲ give a warning ဟ့ၣ်ပလီၢ်ဆိဝဲဒၣ်လၢ Iran န့ၣ် တဲဝဲဒၣ်ကကလဲၣ် ခီပညီ အဝဲအံၤန့ၣ်နီၤ နမ့ၢ်ခးဒီးဝဲဒၣ်ယၤအသီတဘျီ နမ့ၢ်ခးဘၣ်ယတၢ်လီၢ်အသီတဘျီ ဒီးဘၣ်မနုၤအဃိလဲၣ်န့ၣ် ခဲခဲအံၤန့ၣ် Iran ဝဲဒၣ် sorry Germany ဒီး France န့ၣ် အမၤဝဲဆူၣ်ဆူၣ်တဘိတဘၣ် ဘၣ်မနုၤအဃိလဲၣ် လၢအါရၤထံကီၢ်တနီၤန့ၣ် အဝဲ Germany မ့ၢ်ဂ့ၤ France မ့ၢ်ဂ့ၤန့ၣ် အဝဲသ့ၣ်အသုးအိၣ်က့ အသုးအိၣ်က့ဒီး ဘၣ်ယိၣ်ဝဲဒၣ်လၢ Iran ကခးဘၣ်ဖုးဒီးအသုးတၢ်လီၢ်ဒီး အဝဲဒၣ်အကကွၢ်ဝဲဒၣ်လၢတၢ်အိၣ်သးအဖီခိၣ်ဒံး နီၣ်ဂံၢ်တၢ Hormuz အတၢ်ဂ့ၢ်ကီနီၤ အဝဲဒၣ်ပီၣ်လဲၣ် Hormuz Strait အတၢ်ဂ့ၢ်ကီ ဒီးနီၣ်ဂံၢ်ခံန့ၣ် ခီဖျိသးလၢ Iran န့ၣ် ခးနၢ်ကၠိတၢ်ဒီး တလၢဝဲဒၣ် limit ဒီးလဲၤဖျိဝဲဒၣ်ဆူ လၢအဝဲသ့ၣ်အတၢ်လီၢ်တၢ်ကျဲအဃိန့ၣ်ဒီး နလဲၤပာ်စုနကွၢ်ဒီးတသ့ဘၣ်နီၤ အဃိန့ၣ်န့ၣ် ဒုးဘျီဝဲဒၣ်လံနီၤ သးပ့ၤနီၣ်တဂ့ၤနီၤ တဲဝဲဒၣ် Iran သးပ့ၤနီၣ်တဂ့ၤ နမ့ၢ်ခးဒံး နမ့ၢ်မၤဒ်န့ၣ်နီၤ တဘၣ်သးပ့ၤနီၣ်ဒီး ပဝဲဒၣ် Euro နာ်က့န့ၣ် ပပျဲနကျဲဘၣ်န့ၣ်လီၤ. အန့ၣ်တဘျီဒုးယၤ အဝဲခဲခဲအံၤန့ၣ် အဝဲဒၣ်အါရၤတရၢနာ်က့န့ၣ် ဟူးထီၣ်လံနီၤ အါရၤထံကီၢ်လၢဘၣ်ဝဲဒၣ်ဒီး Iran အမျိာ်ဒီး drone သ့ၣ်တဖၣ်နာ်က့န့ၣ် ဟူးထီၣ်ဝဲဒၣ်လံနီၤ တဂၤဂၤစးထီၣ်တူၢ်ဘၣ်ဝဲဒၣ်လံ သနာ်က့န့ၣ် အကခးထၢ Iran ဆံးဆံးန့ၣ် နၤနၤယၤ ပဘၣ်အိၣ်ခိးကွၢ်ကၠူၣ်လီၤ. ဒီးလၢန့ၣ်န့ၣ်ယါ ထံကီၢ်လၢအဘၣ်ဝဲဒၣ်ဒီး Iran မျိာ်ဒီး drone သ့ၣ်တဖၣ်န့ၣ် မ့ၢ်ခးဖှိၣ်ဝဲဒၣ် Iran ဒီးခဲခဲလ့တဒူၣ်နာ်က့မ့ၢ်နီၤ Iran မ့ၢ်တကနၣ်တၢ်ဟ့ၣ်ပလီၢ်ဘၣ် Iran မ့ၢ်ခးတံၢ်တံၢ်လ့ဒူၣ်မ့ၢ်ဟူးထီၣ်ပၠးထံၣ်အန့ၣ် ပှၤလဲၤခးဖှိၣ်တကိးဝဲဒၣ် Iran န့ၣ် ဒုးနဒွးဘၣ်မ့ၢ်နီၤ တခါ ဒီးလၢပတဲဝဲဒၣ်လၢဘၣ်ဃးလၢ E3 နီၤ E3 နာ်က့န့ၣ် စးထီၣ်ဟ့ၣ်ပလီၢ်ဝဲဒၣ်လံ ဒီးအဘၣ်ဃုာ်လၢပှၤကျါစ့ၢ်ကီးမ့ၢ်နီၤ ဒီးဖဲဖဲအံၤန့ၣ် Germany မ့ၢ်ဘၣ် ခီဒံးကွၢ်လီၤစဲး အဝဲ အဲကလံးနီၤ မ့မ့ၢ်လၢအဲကလံးန့ၣ်နီၤ အဝဲခးဝဲဒၣ်ဒ်သိးလၢ နီၢ်ကစၢ်တၢ်ဒီသဒၢလိာ်သး အဝဲပျဲလီၤကဘီယူၤ ခးပိၢ်ဖးဝဲဒၣ်မျိာ်လၢဟဲယူၤ ဘၣ်ဆၣ်သနာ်က့ အဝဲတဲဝဲဒၣ်လၢနီၢ်ကစၢ်တၢ်ဒီသဒၢလိာ်သးအဂီၢ်န့ၣ်လီၤ ဒီးအမ့ၢ်လီၤ တကမၣ်ဘၣ်နီၤ ဒီးတဲဝဲဒၣ်လၢ မ့မ့ၢ်လၢကဘၣ်ဝဲနုာ်လီၤဃုာ်ဒီး ဒုးစၢၤညါဒ်သိးအမဲရကၤ ပတီၢ်ကဲန့ၣ် တအိၣ်ဒံးဘၣ် ဘၣ်ဆၣ်ဆူမဲာ်ညါပတဲတသ့ဘၣ်မ့ၢ်နီၤ Iran မ့ၢ်ယါမ့ၢ်အါတလၢကဝဲနုာ်ဝဲသ့သ့သိးပတဲမ့ၢ်နီၤ မ့ၢ်လၢ Germany ဒီး France န့ၣ် တဲပလီၢ်ဝဲဒၣ်လံ နမ့ၢ်မၤဒ်မ့ၢ်ဆူၣ်ထီၣ်ဒ်န့ၣ် ပယူရိၤသုးန့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးမ့မ့ၢ်လၢအဲကလံးအီၤတဲဝဲဒၣ်ဘၣ်မနုၤအဃိလၢတဘၣ်ဝဲနုာ်ဃုာ်တတွံၢ်နုာ်ဃုာ်ဘၣ်လဲၣ် မၤသ့ဒၣ်ထဲဒီသဒၢကစၢ်သးလဲၣ်န့ၣ် ခီဖျိသးလၢတဲဝဲဒၣ်လၢ အဲကလံးအကိတိာ်ခိၣ် Kim Stoltenberg တဲဝဲဒၣ်သးနာ်ဝဲဒၣ်လၢ တၢ်လဲၤခးဝဲဒၣ် ခီဖျိတၢ်လဲၤခး တၢ်ခးဝဲဒၣ် Iran တဘျီညါအံၤန့ၣ် မ့မ့ၢ်ဝဲဒၣ်တၢ်ပညိၣ်ဘၣ်ဃးလၢလဲၤခးဝဲဒၣ် Iran ဆွံဆွံ လဲၤတၢၤလီၤမ့ၣ်ပိၢ်ဘူးဘူးဒ်သိးလၢ နကဆီတလဲဝဲဒၣ်အတၢ်တီခိၣ်ရိၣ်မဲ အပဒိၣ်တဖုအတၢ်ပၢတၢ်ဆှၢ regime change န့ၣ် တကဲထီၣ်သးလၢအညီဘၣ် စံးတၢ်န့ၣ် တမ့ၢ်တၢ်လၢအညီဘၣ် နကခးကသံပှဲၤဆံပှဲၤကယၤနာ်က့န့ၣ် တမ့ၢ်လၢအ regime အတၢ်ပၢတၢ်ပြးန့ၣ် ကဆီတလဲညီညီဘၣ် မ့ၢ်ဃိလၢအဝဲသ့ၣ်အဂံၢ်အဘိအပှၤ ဒ်သိးပတဲန့ၣ် တီထီၣ်တဂၤသံတဂၤ တီအသီတဂၤ တၢ်အိၣ်ဒံးဒိၣ်ဒိၣ်ထၢမ့ၢ်နီၤ တလိၣ်တဲလၢ Iran ပတီၢ်ဘၣ် တမူကီၢ်သ့ၣ် က့ၤကွၢ်လၢအဘူးကတၢၢ် အဝဲ Hamas လၢအဝဲဒၣ် Gaza အပူၤန့ၣ်နီၤ သံအခိၣ်န့ၣ် လၢအမံၤဒိၣ်သၣ်ဒိၣ်န့ၣ်သံလၢာ်လံ Hamas အိၣ်ဒံးတၢ်တၢ်လီၤ ပှဲၤနံၣ်လံလီၤ အံၣ်စရ့လးမၤတၢ်ဒီး Gaza ပတဲဒ်အံၤလၢတၢ်အိၣ်သးအဖီခိၣ်ဒီး အမ့ၢ်အတီအနီၢ်ကီၢ်လီၤမ့ၢ်နီၤ တမ့ၢ်လၢပတဲက့က့ဒီး ပကယူ အမဲရကၤမ့ၢ်အမဲရကၤဘၣ်တမ့ၢ်ဘၣ် ဖီလၢပဘၣ်ကနၣ်လၢတၢ်အိၣ်သးသ့ၣ်တဖၣ်န့ၣ် ဖီခိၣ်ဒီး နဘၣ်ထံကၠီၤထံစ့ၢ်ကီးအီၤ ဒီးက့ၤကွၢ်ကဒီး Hezbollah မ့ၢ် အခိၣ်အနၢ်လၢမံၤဒိၣ်သၣ်ဒိၣ်ဒီးန့ၣ် အံၣ်စရ့လးယါပျၢ်လံ သံလံ Hezbollah အိၣ်ဒံးလီၤ အန့ၣ်မးန့ၣ် Hezbollah မ့ၢ်ဂ့ၤ Iran မ့ၢ်ဂ့ၤ Iran မ့ၢ် sorry Hezbollah မ့ၢ်ဂ့ၤ Hamas မ့ၢ်ဂ့ၤန့ၣ် အပတီၢ်မးတတုၤသိးဝဲဒၣ် Iran နီတစဲးဘၣ် အ regime တစဲးဘၣ် အအိၣ်ဒံးဖဲန့ၣ်လီၤ ဒီးအမဲရကၤမ့ၢ်ဂ့ၤ အဝဲ အံၣ်စရ့လးမ့ၢ်ဂ့ၤ တဲဝဲဒၣ် Lebanon အကီၢ်ခိၣ်န့ၣ် နဘၣ်မၤဟါမၢ်ဝဲ Hezbollah တဖုအံၤ ပျဲအလီၢ်အကျဲ ပျဲအိၣ်လၢနဟီၣ်ကဝီၤလၢနကီၢ်ပူၤတဂ့ၤ, တုၤခဲက့ၤမၤတသ့ဘၣ် မၤန့ၢ်အပျံၤခိၣ် အပျံၤဘၣ်တၢ်အီၤ Hezbollah အီၤ လၢန့ၣ်ဒူၣ်န့ၣ် လၢအဝဲဒၣ် Lebanon ပဒိၣ်ဒူၣ်န့ၣ်. အဃိန့ၣ် က့ၤဆိကမိၣ်လၢ Iran အပတီၢ်န့ၣ် regime change န့ၣ် အဝဲကညီထဲလဲၣ်တညီထဲလဲၣ် ဒ်သိးလၢ ကီၢ်အဲကလံးအကိတိာ်ခိၣ်တဲဝဲဒၣ်န့ၣ် ဒီးဘၣ်မနုၤဃိလဲၣ် တၢ်လၢတၢ်မၤအိၣ်ကျါန့ၣ်မၤလီၤ တၢ်ဒုးအိၣ်ကျါဒုးလီၤသနာ်က့န့ၣ် အဲကလံးတဲဝဲဒၣ်လၢတမ့ၢ်တၢ်လၢအကဆီတလဲဝဲဒၣ် regime ညီညီဘၣ်. ဒီး ခဲခဲအံၤဟီဒ်န့ၣ် ဒ်သိးပတဲန့ၣ် အဝဲ ဖျါသးဒ်သိးလၢတၢ်တဲသကိးဒုး လၢစီၤနီၢ်ခိၣ်တဟဲက့ၤဃီၤညီညီဘၣ်. ဒီးကီၢ်ခိၣ် Donald Trump တဲလီၤဝဲဒၣ်လံ ဒီး Pete Hegseth မ့ၢ်ဂ့ၤ ဒီးအဝဲဒၣ် Marco Rubio မ့ၢ်ဂ့ၤ တၢ်ဒုးန့ၣ် ပကဘၣ် close ဝဲဒၣ် the job မ့ၢ်နီၤ. ဖဲလၢပှၤပၢထံအီၣ်ကီၢ် ပှၤဒိၣ်စိဒိၣ်ကမီၤ ပှၤပျုၢ်အနါ ပှၤပျုၢ်လီၢ်လၤတရၢန့ၣ် အဝဲသ့ၣ်မ့ၢ်စးထီၣ်တၢ်ဒုးန့ၣ် အဝဲသ့ၣ်ကိးဝဲဒၣ်လၢ game မ့ၢ်နီၤ. အနီၢ်ကီၢ် game တမ့ၢ်လၢဂဲၤလိာ်ကွဲဘၣ်. ဘၣ်ဆၣ်န့ၣ်လၢအဝဲသ့ၣ်ဂီၤန့ၣ် ဒ်သိးလၢပှၤဂဲၤ game လီၤ. ပှၤသံ ပှၤသုးဖိသံ သံခဲခဲန့ၣ် သံပှဲၤန့ၣ် သုသ့ၣ်ညါ အမဲရကၤသုးသံအါထီၣ်ဒီးလံ ခဲလၢာ်ဝဲဒၣ်ဃုဂၤလံနီၤ. ဃုဂၤလံ ဒီးကီၢ်ခိၣ် Donald Trump တဲဝဲဒၣ်လၢ မ့ၢ်သံလီၤ. ဒီးတၢ်ဒုးဒုးပှၤသံဒုးကဘၣ်အိၣ်လီၤ. အဃိန့ၣ် မ့ၢ်သံဒၣ်ကယၢၤန့ၣ် တၢ်ဒုးန့ၣ်ကဆဲးလဲၤလီၤ. သံဃုဂၤလီၤ သံဃုဂၤဒံးလီၤ. သံဃုဂၤလံဧါ သံဃုဂၤဒံးလီၤ သံဃုဂၤဒၣ်ကယၢၤသနာ်က့န့ၣ် တၢ်ပကဘၣ် close ဝဲဒၣ် the job မ့ၢ်နီၤ. တၢ်မၤန့ၣ်ကဘၣ်မၤဝဲလၢအမဲရကၤတၢ်မၤနၢၤန့ၣ်လီၤ. ဒီးတဲစ့ၢ်ကီးဝဲဒၣ်လၢ အမဲရကၤကဘၣ်မၤနၢၤဝဲဒၣ်တၢ်ဒုးဝီဝဲအံၤလၢ Iran ဒီး oil ဒီးအဝဲ လၢအတမၤဘူၣ်အသးနီတဘျီလၢတၢ်စံၣ်စိၤတဲစိၤဘၣ်အပူၤန့ၣ်လီၤ. ဒီးဘၣ်မနုၤဃိလဲၣ် တၢ် order တၢ်ကလုၢ် တၢ်ဆၢတဲာ်တၢ်မၤတၢ်ဒုးတဝီအံၤန့ၣ် ဟဲဒၣ်ဝဲဒၣ်လိၤလိၤဆူကီၢ်ခိၣ် Donald Trump သုမ့ၢ်လဲၤကနၣ်နီၤ အဝဲဒၣ် Pete Hegseth တဲဒၣ်န့ၣ် အဝဲ မ့ၢ်ဟဲဝဲဒၣ်လိၤလိၤဆူ direct ဆူကီၢ်ခိၣ် Donald Trump အတၢ်စိတၢ်ကမီၤဒီးအဟ့ၣ်လီၤတၢ်ကလုၢ်န့ၣ်လီၤ. တဘၣ်ဃးပှၤနီတဂၤဘၣ်, တဟဲလၢပှၤအိၣ်နီတဂၤဘၣ်, မတဂၤမးတဲတသ့ဘၣ်, ပှၤတဲတသ့နီတဂၤဘၣ်, ပှၤတြီသ့နီတဂၤဘၣ်, ထဲဒၣ်ကီၢ်ခိၣ် Donald Trump အကလုၢ်အစိကမီၤဒီး order လီၤဝဲဒၣ်န့ၣ် ပကဘၣ်မၤဒီးပက close ဝဲဒၣ်တၢ်ဒုးဝဲအံၤလၢ အမဲရကၤတၢ်မၤနၢၤ ဒီးပကဟဲစိာ်ဝဲဒၣ်တၢ်မၤနၢၤလၢတမၤဘူၣ်အသးလၢ တၢ်စံၣ်စိၤတဲစိၤနီတဘျီဘၣ်. ဒီးတဲဝဲဒၣ်လၢ နလဲၤထိၣ် ဘၣ်မနုၤလဲၣ် ခဲခဲ ပှၤအါဂၤတဲဝဲဒၣ်လီၤ ဘၣ်ဃးလၢအမဲရကၤလဲၤခးဝဲဒၣ် တၢ်ဒုးဒီး Iran ခဲခဲန့ၣ် တၢ်ဘၣ်ယိၣ်ဝဲဒၣ်လၢကကဲထီၣ်သးဒ်သိးလၢတၢ်ဒုးလၢ Iraq ကန့ၣ်မ့ၢ်နီၤ ကကတးထီဝဲဒၣ်ဖဲဖဲန့ၣ်န့ၣ် ဒီး ဖဲစံးတဲဝဲဒၣ်န့ၣ် လဲၤထိၣ်သတြီၤတသ့ဘၣ်. ခဲခဲအံၤလၢ under our term လၢပခီပညီအဲၣ်ဒိးတဲဝဲဒၣ် အဝဲသ့ၣ်တၢ်ပၢတၢ်ဆှၢဖီလာ် ခဲခဲအံၤန့ၣ် အ term ဖီလာ်ခဲန့ၣ် မၤဝဲဒၣ်န့ၣ် တဒ်သိးဝဲဒၣ်လၢတၢ်ဒုးလၢဒ်သိးလၢ Iraq အပတီၢ်ဘၣ်. အမ့ၢ်လၢခဲခဲ အသုးတလဲၤဝဲနုာ်ဒံး အသုးမ့ၢ်လဲၤဝဲနုာ်န့ၣ် တဲဘၣ်ဝဲလဲၣ်မ့ၢ်ဧါ. လၢ Iraq ဒီး အမဲရကၤသုးလဲၤဝဲနုာ်လၢခီၣ်မ့ၢ်နီၤ. ခဲခဲအံၤဒီး အဝဲ ခးကၠိလဲလဲလီၤ ခးကၠိလိာ်သးလၢကဘီယူၤဒီးလၢမျိာ်လီၤ ခီၣ်တလဲၤလီၤ. သနာ်က့န့ၣ် အံၣ်စရ့လးခဲခဲန့ၣ် ကိးဝဲဒၣ်သုးမ့ၢ်နီၤ ကိးဝဲဒၣ်သုးန့ၣ် တကလီၢ်ဘျဲၣ်န့ၣ် အ plan ဝဲဒၣ်လၢမ့ၢ်ဘၣ်နုာ်လီၤလၢခီၣ်န့ၣ် ကနုာ်လီၤနီၤ. မ့မ့ၢ်နုာ်လီၤလၢကလဲၤနုာ်လီၤဒီးကျဲဖဲလဲၣ်ပာ်ဒီး ဘၣ်ကွၢ်ဒံးနီၤ ဘၣ်ခီဒံးခီတဘ့ၣ်ဘ့ၣ်ခံဘ့ၣ်ဒံး. ဒီးခဲန့ၣ် ထဲ Iran ခး Syria ခး Iraq တၢ်ကပိာ်တၢ်ကပၤန့ၣ် ဘၣ်လၢကၠီလံမ့ၢ်နီၤ. ဒီးခးကၠိလိာ်သးဒ်သိးပတဲန့ၣ် အဃိဒီး ဖဲစံးတဲဝဲဒၣ် လဲၤထိၣ်သတြီၤလၢ Iraq တၢ်ဒုးတသ့ဘၣ် ဒီးပမၤတၢ်ဝဲန့ၣ် မ့ၢ်တၢ်လၢအဂ့ၤဒိၣ်မး ဂ့ၤကတၢၢ်လီၤဆီကတၢၢ် ဒီးအဝဲ လၢအမဲရကၤတၢ်စံၣ်စိၤပဒိၣ်န့ၣ်ဘျီ ပကဟဲက့ၤကၠီဝဲဒၣ်တၢ်မၤနၢၤန့ၣ်လီၤ. ဒီးပက close ဝဲဒၣ် game ဒီးတၢ်မၤတခါအံၤန့ၣ်လၢ တၢ်မၤနၢၤန့ၣ်လီၤ. တဲဝဲဒၣ်ကကန့ၣ် အဃိန့ၣ်ဒီး ဖဲယတဲ ဖဲယဒုးနဲၣ်ဝဲဒၣ် အဃိန့ၣ် ဖဲမုၢ်က few minutes ago န့ၣ် တၢ်ကစီၣ် update ဝဲဒၣ်လၢ အမဲရကၤသုးသံထီၣ်ဘးဝဲဒၣ်ဃုဂၤလံန့ၣ်လီၤ. အဝဲတခါခီဖျိသးလၢ အဝဲဒၣ် conflict with Iran water across Middle East န့ၣ်လီၤ. အန့ၣ်တခါနီၤ. ဒီးခဲခဲအံၤန့ၣ် တဲဝဲဒၣ်ဖဲမုၢ်က ယကွၢ်တၢ်ကစီၣ်န့ၣ် တဲဝဲဒၣ်လၢ IRGC န့ၣ် ခဲခဲအံၤန့ၣ် အဝဲအမဲရကၤန့ၣ် တဲဝဲဒၣ်လၢအခးဝဲဒၣ် အကတၢၢ်တဘျီ တၢ်ဒုးန့ၣ် တၢ်ခးန့ၣ် နုာ်လီၤဝဲဒၣ်လၢလွံၢ်သီလံနီၤ မုၢ်ကီးနီၤ လၢအဝဲသ့ၣ်အိၣ်ပာ်န့ၣ် နုာ်လီၤဝဲဒၣ်လွံၢ်သီလံ. အဃိသတးန့ၣ်ဒီး လၢမုၢ်ထီၣ်ခၢၣ်သးန့ၣ်မ့ၢ်နီၤ အဝဲအကတၢၢ်ဖဲမဟါကအလဲၤခးဝဲဒၣ် Tehran နီၤ လဲၤခးဝဲဒၣ် Iran အဝ့ၢ်ခိၣ်န့ၣ် ဒီးပမ့ၢ်တဲလၢ သၢသီနုာ်လီၤလၢလွံၢ်သီတၢ်ဒုးန့ၣ် အမဲရကၤခးဝဲဒၣ်တၢ်လီၢ်န့ၣ် over 1000 နီၤ target မ့ၢ်နီၤ ပတဲတ့ၢ်မးလၢခးဝဲဒၣ်အတၢ်လီၢ်အ target အတီၤ 1000 ဘျဲၣ် လၢ Iran အကီၢ်န့ၣ်မ့ၢ်နီၤ ခးဝဲဒၣ်အတီၤ 1000 ဘျဲၣ်လၢ Iran အကီၢ်န့ၣ်လီၤ. ဒီး အဝဲပကတဲလဲၣ် ဒီးတၢ်ဒုးဆူၣ်မး အနီၢ်ကီၢ်န့ၣ် တၢ်ဒုးဆူၣ်မးဒီး Iran န့ၣ် ဆိကမိၣ်ခဲဆှီဧါ တဆှီဘၣ် သမူသကိးသ့ၣ် အတဆှီဘၣ် ဒီးဖဲမုၢ်ကန့ၣ် ယကွၢ်တၢ်ကစီၣ်န့ၣ် Iran ပာ်ဖျါထီၣ်ဝဲဒၣ်လၢ လၢအကစၢၢ်ဖီလာ်တၢ်ပူၤန့ၣ်မ့ၢ်နီၤ အပာ်ဃာ်ဝဲဒၣ်အစုကဝဲၤဒီးအမျိာ်ဒီးအ drone သ့ၣ်တဖၣ်န့ၣ် အအ့ၣ်တလီၤတကိးနီတစဲးဒံးဘၣ် တဲဝဲဒၣ် အိၣ်ဒီဒူၣ်ဒံး လဲၤပာ်ဖျါပှၤယါတဝဲနၤန့ၣ် ဒီးအဝဲ တလီၤတကိးနီတစဲးဒံးဘၣ်ဒီး အိၣ်ဒီးဒီဒူၣ်ဒံး တဲဝဲဒၣ် ပထုးထီၣ်န့ၣ် မ့ၢ်တလၢာ်ဒံးဘၣ် တဲဝဲဒၣ် အဃိဒီးထုးထီၣ်တလၢာ်ဘၣ်ဒီး အပိၢ်စၢ်န့ၣ် အဲၣ်ဒိးတဲဝဲဒၣ်လၢ ကမၤလွံၢ်နွံဧါ တၢ်ဒုးကမၤယဲၢ်နွံဧါ ကမၤဆံးဧါ အဝဲသ့ၣ်န့ၣ် တခဲဘၣ်တကးဘၣ် တမ့ၢ်လၢပှၤခဲပှၤထံဖိကီၢ်ဖိဘၣ်တနီၤလံမ့ၢ်နီၤ စးထီၣ်လံဘျီဒီးစးထီၣ်လီၤ အဝဲသ့ၣ်နာ်က့ တဲဝဲဒၣ်တဝီညါအံၤဒုး ceasefire တအိၣ်လၢၤဘၣ် တၢ်တဲသကိးလၢ table ခိၣ်တအိၣ်လၢၤဘၣ် တအိၣ်နီတဂၤန့ၣ် ပကကွၢ်ဒ် တမူတကိးသ့ၣ်တၢ်တခါန့ၣ် တၢ်လၢအလီၤဘၣ်ယိၣ်ကတၢၢ်လီၤ ဒ်သိးတၢ်ဒုးန့ၣ် တမူတကိးသ့ၣ် ဒုးဖဲလဲၣ်ဒုးဒုးန့ၣ် အကတၢၢ်န့ၣ် အဘၣ်က့ၤကတၢၢ်လၢစီၤနီၢ်ခိၣ်လီၤ စီၤနီၢ်ခိၣ်ကတၢၢ်မ့ၢ်သ့ဘၣ်န့ၣ် ဒုးယဲၢ်ဒိယုၢ်လီၤ ကွၢ် Russia Ukraine န့ၣ်မ့ၢ်ဧါ နုာ်လီၤလၢယဲၢ်နံၣ်လံ ကဲန့ၣ် စါမၠိန့ၣ် ကဲ ဖဲဖဲန့ၣ် sorry ဒီး ယက sorry ကဲဝဲဒၣ်လၢ ခဲခဲအံၤန့ၣ် CIA နီၤ CIA ပာ်ဖျါထီၣ်ဖဲ February 28 သီအနံၤန့ၣ် အဝဲသ့ၣ်န့ၣ် တဲဝဲဒၣ် CIA နီၤ အမဲရကၤ CIA နီၤ intelligence န့ၣ် ပာ်ဖျါဝဲဒၣ်ခဲခဲအံၤန့ၣ် ခီပညီအဝဲသ့ၣ်တၢ်ရဲၣ်တၢ်ကျဲၤန့ၣ် အရဲၣ်ကျဲၤပာ်ဝဲဒၣ်န့ၣ် စးထီၣ်ဝဲဒၣ်ဖဲအမဲရကၤပျဲလီၤဝဲဒၣ်ကဘီထံ Abraham Lincoln ဘျီ Gerald R Ford လဲၤလီၤ ခဲခဲန့ၣ် ကလဲၤလီၤဒီးသီတဖှဲးဒီးလီၤ ခီဖျိလၢတၢ်အိၣ်သးဝဲအံၤ အသ့ၣ်ညါဝဲဒၣ်လၢပှဲၤပှဲၤန့ၣ်တအါဒံးဘၣ် ကဘီယူၤခံကယၤသၢကယၤလံတအါဒံးဘၣ်ဒီး အဝဲ Gerald R Ford ဒီးအဝဲ ဒ်လၢ USS Abraham Lincoln ဒီးကဘီသူခးတၢ်လၢ ဒိၣ်ဒိၣ်ထၢနာ်က့န့ၣ် တအါဒံးဘၣ်. ဘၣ်မနုၤဃိလဲၣ် တၢ်ဒွးဝဲဒၣ်ခဲခဲအံၤန့ၣ် အတၢ်န့ၣ်ကဘၣ်ဝဲဒၣ်လၢလွံၢ်နွံတုၤလၢယဲၢ်နွံနီၤ ဘၣ်သ့ၣ်ကဝံၤဆိ ကဝံၤပိၢ်စၢ်ကဲလဲၣ် ဘၣ်သ့ၣ်ကနီၣ်ဒံးဧါန့ၣ် ပဘၣ်အိၣ်ခိးကွၢ်ဒံး. ဒီး CIA တဲဝဲဒၣ်လၢ CIA ဖီၣ်လီၤစုဒီး အံၣ်စရ့လး intelligence နီၤ တၢ်မဲာ်ချံအပှၤမၤတၢ်ကစီၣ်န့ၣ် ဃုသ့ၣ်ညါဝဲဒၣ်လီၤတံၢ်လီၤဆဲး ထီၣ်ဘးလၢတလါညါ တချုးလၢအဝဲကလဲၤခးဝဲဒၣ်ဖဲ January 28 သီ အလဲၤ bomb ဝဲဒၣ်ဖဲပှၤခိၣ်ပှၤနၢ်အိၣ်ဖှိၣ်ဝဲဒၣ်ဆၢကတီၢ်လၢ compound ခါန့ၣ်မ့ၢ်နီၤ ဖဲလဲၤခးဝဲဒီး အယဲတလီၤသံ ပှၤသံဝဲဒၣ် 40 ဘျဲၣ် ခိၣ်နၢ်လဲၤလဲၤလီၤမ့ၢ် ဖဲန့ၣ်ခါန့ၣ် တဲဝဲဒၣ်လၢသးဖီၣ်လီၤစု CIA ဒီးအဝဲဒၣ်အံၣ်စရ့လးပှၤမၤတၢ်ကစီၣ် intelligence တၢ်မဲာ်ချံန့ၣ် ဖီၣ်လီၤစု ဒီလါမးဒီး အဃိန့ၣ် အတၢ်န့ၣ်ဘျၢမးနီၤ အ target န့ၣ် ဘၣ်ပီပီလီၤနီၤ လၢအမံးနံးလၢအစဲးကးလီၤနီၤ လဲၤခးဝဲဒၣ်ဒီးပှၤသံတဘျီထဲထဲန့ၣ် ဒီးသံလံဒီးခးဒီးဝဲဒၣ် military သုးတၢ်လီၢ် သုးထံတၢ်လီၢ် ပာ်မျိာ်တၢ်လီၢ် ပာ် drone တၢ်လီၢ် ဘျီဒ်န့ၣ် မ့ၢ်ပှၤဟံးတၢ်ကစီၣ်တၢ်လီၢ် တၢ်မဲာ်ချံ ခးဝဲဒၣ်တၢ်လီၢ်လၢအရ့ဒိၣ်သုးတၢ်လီၢ်သ့ၣ်တဖၣ်န့ၣ် ဒီဒိၣ်ထၢ သနာ်က့တၢ်လီၢ်အတီၤတကထိန့ၣ် အဘၣ်ဃုာ်ဝဲဒၣ်ဒီး ပှၤကမျၢၢ်ဖိမ့ၢ်နီၤ တမူကီးနီၤ ဘၣ်ဒီးပှၤကမျၢၢ်ဖိဒီးကၠိဒ်သိးပတဲအသိးန့ၣ်မ့ၢ်နီၤ ဘၣ်ဃုာ်စ့ၢ်ကီးဝဲဒၣ်န့ၣ်လီၤ. ဒီးအဝဲ ခဲခဲန့ၣ် တၢ်သံကွၢ်ကအိၣ်ထီၣ်ဝဲဒၣ်လီၤ တမူကီးသ့ၣ်လၢတချုးဝဲဒၣ်လၢအဝဲသ့ၣ်ကခးလိာ်သးန့ၣ် ပတဲန့ၢ်လိာ်သးသုသ့ၣ်နီၣ်ထီၣ်လီၤနီၤ မ့ၢ်အမဲရကၤ sorry Russia န့ၣ် ဆှၢဃီၤန့ၢ်ဝဲကဘီယူၤဧါ မ့ၢ်ဆှၢဃီၤန့ၢ်ဝဲဒၣ် air defense S-500 မ့ၢ်တရူးနာ်က့န့ၣ် ဆှၢဃီၤန့ၢ်အီၤ မနုၤမတၤမ့ၢ်နီၤ ဖျါလၢတၢ်ကစီၣ်အပူၤယကဲန့ၣ် ဒီးမၤသးကလီၤ 28 သီပှၤလဲၤယါဒီး အ defense တမၤတၢ်လၢ အ radar တမၤတၢ်လၢ ယါညီတဘျီဃီဖဲန့ၣ်န့ၣ် သံညီ 40 ဘျဲၣ်တဘျီဃီန့ၣ် တၢ်ညီန့ၣ်နဃုဘၣ်လၢၤဝဲလဲၣ်နီၤ ဖးညီညါ နကလဲၤခးသံပှၤတဒူၣ်အခိၣ်အနၢ် ပှၤတဂၤအခိၣ်အနၢ်ဒီး မ့ၢ်ညီသံတဘၢဘၢန့ၣ်ဒုး မၤကဲလဲၣ်ဟီၣ်ခိၣ်ချၢတဘ့ၣ် defense တမၤတၢ်လၢ မနုၤမၤတၢ်လၢ ဒီးတဲဝဲဒၣ်ကဲအံၤ ဖဲလၢဒ်သိးပတဲန့ၣ်မ့ၢ်နီၤ အဝဲသ့ၣ်အိၣ်ကတီၤသးလၢတလါ ကဲ နသ့ၣ်ညါ နဒိးန့ၢ်ဘၣ်တၢ်ကစီၣ်လံနီၤ နံၤဝဲန့ၣ်သီဝဲန့ၣ် ကကွၢ်လီၤမဲာ်ဖဲန့ၣ်လၢနၣ်ရံၣ်အဝဲန့ၣ် ဒီးမ့ၢ်ကဲန့ၣ်ဟီဒုဒီး ဒ်သိးလၢ target န့ၣ် သုတပျံၤတဂ့ၤအဂီၢ်န့ၣ် အဆိကတၢၢ်န့ၣ် နကဘၣ်မၤဟးဂီၤဝဲဒၣ် radar sensor defense လၢအအိးထီၣ်ဃာ်အကိာ်ပူၤသ့ၣ်တဖၣ်လၢ ကဘီယူၤဟဲမျိာ်ဟဲန့ၣ် မ့ၢ်ဧါ အဝဲသ့ၣ်သူဝဲဒၣ် cyber နီၤ သူဝဲဒၣ် cyber မၤဟးဂီၤဝဲဒၣ်လၢကၠီ တမၤဟးဂီၤဝဲအဃိန့ၣ် လဲၤခးဝဲ target န့ၣ် တပျံၤနီတစဲးဘၣ်ဒီး လၢတၢ်ဆၢကတီၢ်လၢအမံးနံးလၢအစဲးကး ဘၣ်ဝဲဒၣ်န့ၣ်လီၤနီၤ မ့ၢ်ဘၣ်လၢ defense မၤတၢ်ဒီး radar သ့ၣ်ဘၣ်မၤတၢ်ဒီး အတၢ်န့ၣ် ဘၣ်သ့ၣ်သ့ၣ်လၢ အတၢ်တချုးဝဲဒၣ်ဆၢကတီၢ်ဒ်အံၤညါတန့ၢ်စ့ၢ်ကီးဘၣ်မ့ၢ်နီၤ အဃိဒီးမၤဘျီၣ်ဝဲဒၣ် radar သ့ၣ်တဖၣ်န့ၣ် အမဲာ်ခဲလၢာ် sensor သ့ၣ်တဖၣ်န့ၣ် အမဲာ်ခဲလၢာ် ဖီၣ်တၢ်န့ၢ်နီတမံၤဘၣ် ကဘီယူၤဟဲန့ၣ် ကသ့ၣ်ညါ radar defense တမၤတၢ်နီတမံၤလၢၤ တကျၢၤဝဲဒၣ်လၢၤဘၣ်မ့ၢ်နီၤ တၢ်ပှၤမၤဟးဂီၤဝဲသ့ၣ်လၢကၠီလံ ဒီးတသ့ၣ်ညါတၢ်နီတမံၤလၢၤအဃိန့ၣ် ယါဝဲဒၣ်အါယၤန့ၣ်လီၤ. ဒီးပကတဲတစဲးဖိခဲခဲန့ၣ် အတဲဝဲဒၣ်ကဲအံၤ အဆိကတၢၢ်န့ၣ် အံၣ်စရ့လးကဘီယူၤလဲၣ်နီၤ ကဘီယူၤအံၣ်စရ့လးန့ၣ် လဲၤဆိဒီးလဲၤတၢၤလီၤဝဲဒၣ်မ့ၣ်ပိၢ် bunker ခါန့ၣ်မ့ၢ်နီၤ လဲၤတၢၤလီၤဝဲဒၣ် အံၣ်စရ့လးဟးထီၣ်ဘျီဒ်န့ၣ် B-2 နီၤ B-2 ပာ်က့ၤ ဖဲမဟါကအလဲၤခးတၢ်န့ၣ် B-2 ပာ်က့ၤမ့ၢ်နီၤ B-2 ပိာ်ထီၣ်ဝဲဒၣ်အခံ ကဲအံၣ်စရ့လးတၢၤလီၤဘျီန့ၣ် B-2 တၢၤလီၤထွဲအခံကဲန့ၣ်မ့ၢ်နီၤ အဝဲန့ၣ်မးအတၢ်လဲၤဝဲနုာ်လီၤယိးဝဲဒၣ်လၢတၢ်ကစၢၢ်ဖီလာ် တၢ်ပူၤဖီလာ်ဒိၣ်တက့ၢ် အဃိန့ၣ် တဲဝဲဒၣ်တဘျီညါ တပျံၤလၢၤဘၣ်မ့ၢ်နီၤ တၢ်လၢအပူၤကွံာ်အီၤဒီး B-2 လဲၤခးဝဲဒၣ် nuclear facility အီၤဒ်န့ၣ် ဖဲန့ၣ်အခါန့ၣ် အံၣ်စရ့လးအတၢ်မၤစၢၤတပာ်ဘၣ်မ့ၢ်နီၤ အဃိန့ၣ် အဝဲသ့ၣ်မၤလိန့ၢ်ဘၣ်တၢ်မၤလိတၢ်တဘျီလံ မ့ၢ်မၤတၢ် B-2 ဒီးခဲမ့ၢ်တနုာ်လီၤယိာ်ယိာ်ဘၣ်ဖိ အဃိန့ၣ်န့ၣ်ဒီး သူဝဲဒၣ်အံၣ်စရ့လးကဘီယူၤ bunker န့ၣ် ဘၢၣ်ဖျိဝဲဒၣ် ဘျီဒ်န့ၣ် B-2 ပျၢ်လီၤထွဲဝဲဒၣ်ခံန့ၣ်လီၤ တၢ်40 ဘျဲၣ်န့ၣ် က့ၤပိာ်လီၤခံပြဲးတဘျီဃီ တၢ်မုာ်တၢ်ယုၢ်ဘၣ်အဝဲသ့ၣ်ဖဲန့ၣ်လီၤမ့ၢ်နီၤ အန့ၣ်တခါ လၢအပိၢ်စၢ်လၢအဝဲသ့ၣ်ခးတၢ်န့ၣ်မ့ၢ်နီၤ န့ၣ်အဝဲန့ၣ် ကဲ ဖဲအံၤန့ၣ် ယကတဲတစဲးဖိလၢဘၣ်ဃးဒီး တၢ်ကစီၣ်ဖဲမဟါကသုကနၢ်ဟူလီၤနီၤ. Iran တဲဝဲဒၣ်သးမျိာ်လွံၢ်ဖျၢၣ်ခးဝဲဒၣ် Abraham Lincoln နီၤ, ခးဝဲဒၣ် USS Abraham Lincoln န့ၣ်လီၤ. ခးဒုးခးလံမ့ၢ်အဘၣ်တဘၣ်နီၤ. ဒီးတဲဝဲဒၣ်လၢခး ဒီးခးဘၣ်တဘၣ်ဒီး မ့မ့ၢ်လၢအမဲရကၤတဲဝဲဒၣ်လၢ တဘၣ်ဘၣ်မ့ၢ်နီၤ, တဘၣ်ဟူဘၣ်ဂဲၤနီတစဲးဘၣ်. ဒီးတၢ်ကစီၣ်တဲဝဲစ့ၢ်ကီးဝဲဒၣ်လၢ မ့မ့ၢ်ဒၣ်ထဲလၢ Iran အမျိာ်အပတီၢ်လီၤန့ၣ် ကခးလီၤစုၣ်ဝဲဒၣ်အမဲရကၤ USS ကဘီဒုး တမ့ၢ်တၢ်လၢအညီဒံးဘၣ်. မ့ၢ်တဲန့ၣ် ဘၣ်ဖးယံာ်ဒံး အတၢ်မံမီၢ်ဒီး လိၣ်ဒံးဖးယံာ်ဒံးတန့ၢ်ဘၣ်မ့ၢ်နီၤ. ဘၣ်ဆၣ်ဒီး အဝဲမ့ၢ်ဒိးန့ၢ်ဘၣ်ဝဲဒၣ် တရူးအမျိာ်ဖဲမဟါကအုပတဲသးမတၤဒုး တဟီဒီးလၢအမံၤသးပ့ၤနီၣ်က့ၤ တခါန့ၣ်မ့ၢ်နီၤ လၢတရူး အဝဲဃ့ပှ့ၤတရူးတခါန့ၣ် ဒီးပှၤတ့ဒၣ်လီၤဆီလၢကခးဝဲဒၣ်သုးကဘီထံကဘီသ့ၣ်တဖၣ်န့ၣ်အဂီၢ်လီၤမ့ၢ်နီၤ. ခါန့ၣ်ဒုးတဲတဘၣ်စ့ၢ်ကီးဘၣ်. မ့မ့ၢ်ဒီးထဲလၢ Iran တၢ်န့ၣ် ခးဖဲလဲၣ်ခးခးနာ်က့န့ၣ် တလိၣ်ဆိကမိၣ်ဘၣ် တဘူးထီၣ်လဲၤထီၣ်နီတစဲးဘၣ်မ့ၢ်နီၤ. ခးဝဲဒၣ်ဃီနာ်က့န့ၣ် အတၢ်တဘၣ်ဘၣ်. ဒီးဘၣ်တဘၣ်န့ၣ် ထဲအခးလိာ်သးသၢသီနုာ်လီၤလၢလွံၢ်သီအံၤန့ၣ် အမဲရကၤကီၢ်ခိၣ် Donald Trump တဲဝဲဒၣ်လၢ အယဲၢ်တလီၢ်သံလံ ဒီးပခးလီၤစုၣ်စ့ၢ်ကီးဝဲဒၣ် Iran အကဘီန့ၣ် အဘ့ၣ်တဆံလံန့ၣ်လီၤ. တၢ်ကခးပှၤကညီဒီးခးပှၤကညီ လီၤစုၣ်ပှၤခးဝဲသ့ၣ် လီၤစုၣ်အဘ့ၣ်တဆံလံနီၤ Iran ကဘီနီၤ. ဒီးမ့ၢ်အကဘီဒီးဂ့ၤထဲလဲၣ်ထဲလဲၣ်သ့ၣ်ညါဘၣ်ဒီး အမဲရကၤဘၣ်ဒီးအမဲရကၤတၢ်စုတၢ်ဝဲၤဒီး ကၠီၣ်မဲာ်ကၠီၣ်နါတချုးဝဲလီၤတံၢ်လံမ့ၢ်နီၤ. ဒီးအဝဲန့ၣ်လီၤစုၣ်ဝဲဒၣ်အဘ့ၣ်တဆံလံနီၤ လၢတၢ်သၢသီနုာ်လီၤလၢလွံၢ်သီတီၢ်ပူၤနီၤ ဆူမဲာ်ညါဒီး ပကထံၣ်ဘၣ်အါဒံး ဒီးမ့ၢ်အတၢ်အိၣ်ပှဲၤဘ့ၣ်ပှဲၤဘ့ၣ်လီၤ ဒုးတသ့ၣ်ညါလီၤတံၢ်လီၤဆဲးစ့ၢ်ကီးဘၣ်. အန့ၣ်တခါ ဒီးတနံၤညါအံၤတၢ်ကစီၣ်ပာ်ဖျါစ့ၢ်ကီး ဖဲမုၢ်ကအု ယကဆ့ၣ်နီၤတဲတၢ်ကစီၣ် ယကွၢ်လီၤဒီးယထံၣ်ဝဲဒၣ်ကအံၤ တရူးနီၤ ကဲတရူးကတဲဝဲဒ်လဲၣ် ဖဲမုၢ်ကအုပတဲဝဲဒၣ် E3 ဟူးထီၣ်လံနီၤ တရူးမး ဒီး Russia မး တၢ်သံကွၢ်ကအိၣ်ထီၣ်လီၤနီၤ. Russia န့ၣ် ပသ့ၣ်ညါလီၤခဲန့ၣ် တၢ်ဂ့ၢ်ကီလၢကစၢ်တၢ်ဒုးတအိၣ်က့ၤ အကမၤစၢၤဝဲဒၣ် Iran လၢလၢပှဲၤပှဲၤလၢကဆှၢလီၤသုးအပတီၢ်ဒုးတအိၣ်ဘၣ်. ဒီးမ့တမ့ၢ်ဒီးအိၣ်ခိးတရူးဟီ တသ့ၣ်ညါစ့ၢ်ကီးဘၣ်. ဒီးမ့မ့ၢ်လၢတရူးန့ၣ် မ့ၢ်ဘၣ်ဃးလၢတၢ်တွံၢ်နုာ်သးလၢတၢ်ဒုးပူၤန့ၣ် အဝဲသ့ၣ်တမၤဘၣ်အၢအသးဘၣ်နီၤ. တၢ်လၢအမၤသ့န့ၣ် ကဲ ယကအိၣ်တၢ်ဘၢၣ်စၢၤ သုမၤပတုာ်ဝဲတၢ်ဒုးနီၤ ယကကဲန့ၢ်သုပှၤကျဲၤတၢ်လၢတၢ်ဘၢၣ်စၢၤအဒံးအဒံးနုာ် ဒီးအဝဲမ့ၢ်ဘၣ်ဆှၢလၢက့ဒီးဆှၢ မ့ၢ်ဘၣ်ဆှၢလၢတၢ်စုတၢ်ဝဲၤဆှၢ ကဲန့ၣ်ဟီဒီးအမၤကဒီး ဒ်သိးလၢအဝဲ ဒ်သိးလၢတၢ်ဒုးလၢ အဝဲမၤစၢၤဝဲဒၣ် လၢတဲကတၢၢ်တဘၣ်လၢၤဘၣ် Russia ခးဝဲဒၣ် Ukraine န့ၣ် စၢ်မၠိမ့ၢ်နီၤ. ဒီးဖဲဖဲအံၤန့ၣ် တရူးတဲဝဲဒၣ် ခဲခဲအံၤန့ၣ် တရူးနာ်က့အပှၤသံတဂၤက့ တချုးလၢအဝဲတၢ်ဒုးကစးထီၣ်ဘၣ်န့ၣ် ပှၤလၢအဒိးန့ၢ်ဆိတၢ်ကစီၣ်ဒ်သိးလၢအံၣ်စရ့လးန့ၣ် မၢအပှၤအိၣ်တၢ်လီၢ်ဖဲလဲၣ်ဟးထီၣ် အိၣ်ဘူးအိၣ်တံၢ်န့ၣ် တဘၣ်ထီထီလီၤလီၤဘၣ် ဒီးအမဲရကၤန့ၣ် အပှၤအိၣ်ဘူးဖဲန့ၣ်ဟးထီၣ် ဘၣ်အိၣ်ထီထီလီၤလီၤဘၣ်. ဒီးလၢတရူးန့ၣ် အတဒုးသ့ၣ်ညါဒီးအပှၤဘၣ်နီၤ. လၢ Tehran ဝ့ၢ်ခိၣ် Iran န့ၣ် တရူးအိၣ်ဒီဒူၣ်နီၤ အပှၤမၤတၢ်ဖိအိၣ်ဒီဒူၣ် ambassador အိၣ်စ့ၢ်ကီးဝဲဒၣ်ဖဲန့ၣ် အပှၤမိၢ်သမိၢ်လၢအိၣ်စ့ၢ်ကီးဖဲန့ၣ် ဒီးလၢတၢ်ခးလီၤတၢ်တဝီညါန့ၣ် သံဃုာ်စ့ၢ်ကီးဝဲဒၣ်ဒီး တရူးတဂၤမ့ၢ်နီၤ ပမ့ၢ်တဲမးသံဃုာ်ဒီးပှၤတရူးတဂၤန့ၣ်လီၤ. ဒီးဘၣ်ဝဲဒၣ်တရူးအသးတမုာ်ဘၣ်. ဒီးတဲဝဲဒၣ်ကကလဲၣ်မ့ၢ်နီၤ အဝဲကဟ့ၣ်ဂံၢ်ဟ့ၣ်ဘါဝဲဒၣ် Iran န့ၣ် လၢခီပညီန့ၣ် Iran ဒုးတၢ်ခဲအံၤ ခးဆၢတၢ်ခဲအံၤ မနုၤမတၤန့ၣ် တဲဝဲဒၣ်လၢ သးဟ့ၣ်ဂံၢ်ဟ့ၣ်ဘါလၢ Iran ကြၢးမၤဝဲ ဘၣ်မနုၤဃိလဲၣ် Iran မၤဝဲဒၣ်လၢအနီၢ်ကစၢ်တၢ်ဒီသဒၢလီၤသးအဂီၢ်စ့ၢ်ကီးန့ၣ်လီၤ. တၢ်ပှၤဟဲခးဒီးအဝဲဘၣ်ခးပှၤညီန့ၣ် ဒီး Iran တဲဝဲဒၣ်လၢယခးအမဲရကၤဒုးတတုၤဘၣ်. ဒီးအဃိန့ၣ် ယခးအမဲရကၤတတုၤဘၣ်န့ၣ် အမဲရကၤဒုးတဘၣ်နီတမံၤဘၣ်. သနာ်က့ ယခးဝဲဒၣ်အမဲရကၤ base အိၣ်လၢယကပိာ်ယကပၤ ယထံကီၢ်ကပိာ်ကပၤသ့ၣ်တဖၣ်န့ၣ် ခဲခဲ တဆံဘျဲၣ် နာ်က့လၢ Iran န့ၣ် ဘၣ်ဝဲဒၣ်ဃိးတီၤမ့ၢ်ခဲခဲန့ၣ် အအိၣ်ဒံးတဘျုးတီၤဒံးလၢတဘၣ်ဒံးဘၣ် နာ်က့ အဝဲတဲဝဲဆူမဲာ်ညါန့ၣ် ကဘၣ်သ့သ့ကန့ၣ်မ့ၢ်နီၤ. ဒီးခဲခဲအံၤဒုးန့ၣ် အဝဲ ဃိးတီၤန့ၣ် အဘၣ်ဖးခၢၣ်ဒၢးဒီး တမ့ၢ်ကဒီးအမဲရကၤကီၢ်နီၤ ကဲဒီးပှၤကီၢ် Arab ထံကီၢ်အကီၢ် အဃိသတးခဲန့ၣ် Arab ထံကီၢ်တနီၤနီၤန့ၣ် စးထီၣ်တူၢ်ဘၣ်ဝဲဒၣ်လံနီၤ. စးထီၣ်တူၢ်ဘၣ်ဝဲလံဖဲန့ၣ် ပှၤမၤတၢ်ကစီၣ်ဖိသံကွၢ်ဝဲဒၣ်လၢ Saudi ခိၣ်နၢ်တဂၤ တကိးဝဲမံၤဘၣ် တဲဝဲဒၣ်လၢမၤသးကလီၤ ခဲအံၤပှၤဟဲခးလီၤတၢ်ဘၣ်လၢနထံနကီၢ်နအိၣ်ဒီးအမဲရကၤသုးတၢ်လီၢ်ဖဲအံၤဖဲ တဲဝဲဒၣ် အမဲရကၤန့ၣ် တၢ်ဒီသဒၢထဲအံၣ်စရ့လးလီၤတဲဝဲ ခဲခဲအံၤဒီး တၢ်အဝဲသ့ၣ်ကဲဝဲဒၣ်အမဲရကၤသိၣ်မှံၤက့မ့ၢ်နီၤ အဃိန့ၣ်ဒီး အမဲရကၤတဒီသဒၢပှၤတၢ်နီတမံၤ ပကစၢ်ဒၣ်ဝဲပ defense တမၤတၢ်ဘၣ်နီၤ ပကစၢ်ဒၣ်ဝဲပ defense န့ၣ် မၤတၢ်တန့ၢ်လၢၤဘၣ်မ့ၢ်နီၤ အဃိန့ၣ် အလိၣ်ဘၣ်ဝဲဒၣ်လၢ Iran အမျိာ်ဟဲ drone ဟဲန့ၣ် အမဲရကၤန့ၣ် ကဘၣ်ဆှၢလီၤဝဲဒၣ်အ sponsor လၢကဘၣ်ဒီသဒၢစၢၤယ့ နာ်က့န့ၣ် အမဲရကၤ တစ့ၢ်ဝံၤစါအဝဲသ့ၣ် အမဲရကၤတ support ဝဲဒၣ်အဝဲသ့ၣ်လၢကဒီသဒၢစၢၤန့ၣ်မး အမဲရကၤန့ၣ် target လီၤ ခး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 ဒီး Iran နီၤ ဘျီဒီးအဝဲဒၣ် Iran န့ၣ် ခးအီၤ ဘျီဒီး Iran ခးအံၣ်စရ့လး ဒီးအံၣ်စရ့လးဒုးသူကစၢ် defense နီၤ ဘျီဒီးကဘီယူၤသ့ၣ်တဖၣ်န့ၣ် ခးပိၢ်ဖးအုးကဲန့ၣ်မ့ၢ်န့ၣ် မ့မ့ၢ်လၢကီၢ်လၢအတဘၣ်ဟူဘၣ်ဃးသရၢဒီး Iran လဲၤခးသရၢဒီး defense အိၣ်နာ်က့ အ defense မ့ၢ်တ strong ဂ့ၤ မ့ၢ်တဆူၣ်အဒီသဒၢသးတန့ၢ်ဘၣ်မ့ၢ်နီၤ အဃိန့ၣ် အဝဲသ့ၣ်တူၢ်ဘၣ်ဝဲဒၣ်လၢ တၢ်ဒုးန့ၣ် စးထီၣ်သးလၢအံၣ်စရ့လးဒီး အဝဲဒၣ်အမဲရကၤဒီး Iran ဒီးခဲခဲအဝဲပတဘၣ်ဟူဘၣ်ဃးပှၤဟဲခးပှၤဒီး လၢန့ၣ်တဒူၣ်ဒီး တဒီသဒၢစၢၤပှၤတခါ အဝဲသ့ၣ်တူၢ်ဘၣ်ဝဲဒၣ်တမုာ်အါမး ဒီးစးထီၣ်ပဒုးပဒ့ၣ်ဒၣ်ကယီကယီဒီး pressure စ့ၢ်ကီးဝဲဒၣ်အမဲရကၤလံန့ၣ်လီၤ တဲဝဲဒၣ်ကကန့ၣ် အန့ၣ်တခါ ဒီးကဲက့ၤကွၢ်ဒၣ်လၢအမဲရကၤကီၢ်ပူၤတစဲးဖိ ခဲခဲအံၤတၢ်ကစီၣ်ဟူထီၣ်သါလီၤစ့ၢ်ကီးဝဲဒၣ်လၢထံဖိကီၢ်ဖိနာ်က့န့ၣ်ဒီး တူၢ်ဘၣ်ဝဲဒၣ်တမုာ်အါလၢၤဘၣ်လၢ အခီခိၣ်တဂၤအံၤမၤဝဲဒၣ်တၢ်ဒုးဒီး Iran န့ၣ်လီၤ. ဒီးမၤဝဲဒၣ်တၢ်ဒုးအံၤန့ၣ် ဘၣ်မနုၤအတၢ်ဘၣ်ယိၣ်တၢ်ဘၣ်ဘှီအိၣ်ဒၣ်ဝဲလၢအကျိၤအကျဲ ထံဖိကီၢ်ဖိန့ၣ်မ့ၢ်နီၤ. ဒီး တချုးလၢ Iran လဲၤအခးဝဲဒၣ် Iran ဘၣ်န့ၣ် ပှၤမၤဂၤနီၤ ပှၤတဲမးလၢ transporter သ့ၣ်တဖၣ်န့ၣ် 55 မျးကယၤန့ၣ် အါပ့ဝဲဒၣ်ကီၢ်ခိၣ် Donald Trump န့ၣ် ကဘၣ်လဲၤဘိဝဲဒၣ် Iran လဲၤယါအီၤလဲၤခးအီၤနၤဧၢ ပှၤဘျီန့ၣ်လၢနဂၤဝဲဒၣ်ဒ့ၣ်န့ၣ် လဲၤထူခံလၢဘၣ်သးဖုလီၤဖုလီၤဘၣ်ကလံဒီး အဃိန့ၣ်ဒီးအဝဲ မ့မ့ၢ်လၢ Democrat people ဒ်လိၣ်လဲၤကးဘၣ်မး တမ့ၢ်လၢကဟ့ၣ်ဂံၢ်ဟ့ၣ်ဘါဘၣ် သနာ်က့ဟ့ၣ်ဂံၢ်ဘါတအိၣ် ဒီးမၤသးဒ်လဲၣ် တၢ်ဒုးခံသီသၢသီနုာ်လီၤသၢသီလီၤ စးထီၣ်နၢ်ဟူဘၣ်ဝဲဒၣ်လၢတၢ်ဘၣ်ဒိဘၣ်ထံး တၢ်ကစီၣ်သ့ၣ်တဖၣ်န့ၣ် ဟဲတမုာ်လၢအမဲရကၤဂီၢ်အါဘၣ်မ့ၢ်နီၤ ကဘၣ်ကတီၤသးလီၤ တၢ်ဒုးကယံာ်ထီၣ်လီၤ. အဃိန့ၣ်န့ၣ် ပှၤလၢအအိၣ်ဒီးအဖိအလံၤလၢကဲသုးသ့ၣ်တဖၣ်န့ၣ်ဒီး တၢ်ဘၣ်ယိၣ်ဘၣ်ဘှီစးထီၣ်ဘၣ်လီၤ ဒီးဘါထုကဖၣ်လဲၤလူၤလီၤ. တသံဃုဂၤလံမ့ၢ်နီၤ အဃိန့ၣ်ဒီး မ့ၢ်ဘၣ်လဲၤဝဲနုာ်လီၤလၢခီၣ်ဒီး အဝဲန့ၣ်ကကတၢၢ်ထီၣ်ဒ်သိးလၢ Iran န့ၣ်လီၤ. မ့ၢ်တဘၣ်ဝဲနုာ်လၢခီၣ် မ့ၢ်ဘၣ်ဒုးကက့နာ်က့န့ၣ် က့ဒ်တလိၣ်နတဲလၢၤဘၣ် ကလၢာ်ဆံးရၤလဲၣ်နီၤ ခးကၠိလိာ်သးယံၤရၣ်တမူတကိးသ့ၣ် ဒီးအဃိသတးန့ၣ် မ့ၢ်တဲလၢ Ukraine ဒီး Russia ခးလိာ်သးန့ၣ် အဘူးဒံး တခီပီၣ်လဲၣ်ပီၣ်တြီၤဘၣ်လၢဒိၣ်န့ၣ် ခးဒ်န့ၣ် ခီပီၣ်လဲၣ်ခီကီၢ်တဘ့ၣ်ဘ့ၣ်ခံဘ့ၣ်ဘ့ၣ် ဒ်သိးပတဲန့ၣ်မ့ၢ်နီၤ အဃိန့ၣ် ခဲခဲန့ၣ် ထံဖိကီၢ်ဖိန့ၣ် စးထီၣ်တူၢ်ဘၣ်အါတၢ်တခါဒံးဘၣ်ဒီးအစံးတပံၤအါအါဘၣ်န့ၣ် ဘၣ်န့ၣ် ဃ့ဝဲဒၣ်ဒ်သိးလၢ အကီၢ်ခိၣ်နာ်က့န့ၣ် ကပတုာ်ကွံာ်ဝဲဒၣ်တၢ်ဒုးဒီး Iran န့ၣ်လီၤ. အခီၣ်ထံးခါဒီးအါပ့ၤဝဲကရၢမး ပှၤတရၢဒီးပှၤအၢပှၤသီပှၤပူလီၤဒီးယါအီၤ တုၤလၢယထံၣ်လီၤကနၣ်ဝဲအစၢဟဲကထီၣ်တလိၤအါအါလၢၤဘၣ်ဒီး မ့ၢ်ဆဲးဒုးဆဲးဒုး consequence ကအိၣ်တဘျုးမံၤအဃိဒီး တဲဝဲဒၣ်ကဲန့ၣ်မ့ၢ်နီၤ ပှၤမၤဝဲဒၣ်လၢ အဝဲဒၣ် poll သ့ၣ်တဖၣ်န့ၣ် အစၢဟဲထီၣ်ဝဲဒၣ်ဒ်န့ၣ်လီၤ. အဃိန့ၣ်ဒီး ပကကွၢ်သုနီၤ မၤသးကဲလဲၣ်ကဲလဲၣ် ဘၣ်မနုၤအဃိလဲၣ် တၢ်အကီၢ်ခိၣ်နာ်က့ဒီး အဃုထၢထီၣ်ဝဲခီၣ်ထံးန့ၣ် ပတရ့ဝဲဒၣ် Kamala Harris ဘၣ် Kamala Harris ဘၣ် Kamala Harris Kamala မ့ၢ်နီၤ ကိးတဘၣ်ဘၣ် sorry ယမ့ၢ်ဖးကိးလီၤဝဲပှၤနံၤဘၣ် ယဝဲတဲဖးကိးလီၤဝဲလီၤ ဒီးတလီၤဘၣ် ဒီးတမ့ၢ်ပကျိာ်နီၤ တယွ့ဘၣ် အပိာ်မုၣ်အညၣ်သူအကဲကါပလံၤမနုၤအနတၢ် လၢအဝဲမ့မ့ၢ်ဒီးလၢအဝဲ Clinton အစိၤဟါမး ကဲန့ၣ် ပှၤပိာ်မုၣ်တကဲကီၢ်ခိၣ်ဘၣ်မနုၤ မၤသးဒ်လီၤ Trump မး Trump Trump မး Trump လီၤဒုး Trump အၢၣ်လီၤန့ၣ် ယကမၤန့ၢ်နသုတၢ်က့က့က့နီၤ လၢယစိၤန့ၣ် ယတမၤတၢ်ဒုးဘၣ် တၢ်ဒုးအိၣ်လၢ Middle East န့ၣ် ယကမၤမုာ်မၤခုၣ်အီၤ ဒီးပာ်ထီၣ်ဝဲဒၣ် border peace ဒီးအကစၢ်ကဲဝဲဒၣ်ခိၣ်ဒိၣ်ကတၢၢ် တဲဝဲခံတကဒၢဒံးဘၣ်ဒီး ခဲအံၤယါလီၤသးလံနီၤ အဝဲန့ၣ် ပကတဲလဲၣ် သ့ၣ်ညါလၢၤဘၣ်မ့ၢ်နီၤ အဝဲလၢတၢ်မၤအသး က့ၤဆိကမိၣ်က့ၤအီၤ က့ၤထိၣ်ထံကၠီၤထံက့ၤအီၤမ့ၢ်နီၤ သနာ်က့တအိၣ်လၢပစုဘၣ်နီၤ ပကနၣ် ဒီးပသ့ၣ်ညါဘၣ်စဲန့ၣ်လီၤမ့ၢ်နီၤ ဒီးပှၤတနီၤနီၤဟီဒုဒီး လဲၤလဲၤတၢ်နီၢ်သးဒီး ထိၣ်အိၣ်ဒီးလံာ်စီဆှံဒီး အတၢ်ဘၣ်ဖဲန့ၣ်ဖဲန့ၣ်ဒီး ကဘၣ်လီၤသ့ယဲဒုး ယတသ့ၣ်ညါဘၣ်မ့ၢ်နီၤ ဒီးယဲနာ်က့ယ pastor သ့ၣ်မတၤသ့ၣ်တဲပယၤဒီး အတၢ်လိၤလိာ်သးစဲန့ၣ် ကလိၤဝဲဒၣ်ဒီး မ့မ့ၢ်လၢကလိၤထီၣ်ဒီးကလိၤထီၣ် တၢ်ဆၢကတီၢ်လၢတၢ်မ့ၢ်ဘၣ်လၢ ကကဲထီၣ်သးဒီး ကဘၣ်ကဲထီၣ်သးလီၤမ့ၢ်နီၤ နၤနၤယၤ ပမၤတသ့ဘၣ် အံၤတခါ အဃိဒီး ပကကွၢ်စးကွၢ်ဒီးလၢဆူမဲာ်ညါနီၤ အဝဲကမၤထီၣ်သးစဲလဲၣ် ခဲမနၤ ခဲမဆ့ၣ်ဒီး ပကကွၢ်စးကွၢ်တၢ်ကစီၣ်မ့ၢ်ဟဲဒီး ယဆိကမိၣ်သးကဘၣ်ဟဲဒံး တမ့ၢ်ဟဲတမ့ၢ်ဘၣ် တခါဒုးတဝံၤဘၣ်မးဒုးတဟဲဘၣ် ဒီးယတဲတဲထဲ Iran တခါဒီး ယတၢ်ကစီၣ်လၢ Ukraine ဒီးအိၣ်တီၢ်ကဒီး ဒ်သိးယတဲန့ၣ် တဲတခါအိၣ်တခါဘၣ် နတဲအိၣ်ဖးအါညါမ့ၢ်နီၤ ဒီးလၢ Afghanistan ဒီး Pakistan နာ်က့ တမ့ၢ်လၢအဝံၤဒံးစ့ၢ်ကီးဘၣ် ခးလီၤဒံးအသးစ့ၢ်ကီးန့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဟ့ၣ်နီၤဟ့ၣ်ခီန့ၢ်လိာ်သးတၢ်ကစီၣ်တနံၤညါလၢဒိကနၣ်တၢ်မ့ၢ်နီၤ ဒီးလၢ comment မ့ၢ်ဂ့ၤန့ၣ်လီၤနီၤ သမူသကိးနီၤ ကနၣ်ဒီး ကစၢ်က့ၤပဲာ်ထံနီၤဖးက့ၤအီၤလၢ သုမၤန့ၢ်တၢ်ဂ့ၢ်တၢ်ကျိၤအဖီခိၣ်န့ၣ်လီၤ. အဝဲတၢ်လၢ ပဟ့ၣ်နီၤဟ့ၣ်ခီသးတနံၤညါန့ၣ်လီၤ. တၢ်ဘျုး